ကဲ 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 နၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဝဲအဲၣ်ဒိးတဲလီၤဝဲဒၣ် တၢ်ကစီၣ်ဖိတခါခံခါန့ၣ်လီၤ. တၢ်ကစီၣ်တၢတခါတခါ သုးခိၣ်တ့ၢ်ဝ့ စံးဝဲဒၣ် ဘၣ်မနုၤဃိလၢ KNA အိၣ်ထီၣ်လဲၣ်. သုးခိၣ်တ့ၢ်ဝ့စံးဝဲဒၣ်လၢ ဘၣ်မနုၤဃိလၢ KNA အိၣ်ထီၣ်လဲၣ်. တၢတခါ, ဒီးခံခါတခါန့ၣ် လၢပှၤကလုာ်တၢ်ဃူတၢ်ဖိးအဂီၢ် လၢပကတဲသုးက့ 6 သုးက့ 7 ဖဲန့ၣ်, ဒီးအဝဲန့ၣ် ပကတဲလၢ ပှၤဖီၣ်တၢ်စုကဝဲၤ လွံၢ်ဖု ထံၣ်လိာ်တဲသကိးတၢ်န့ၣ်လီၤ. အဝဲမၤသကိးဝဲဒၣ်တၢ်ကံၢ်စုအမုၢ်နံၤန့ၣ်လီၤ. ဒီးဆူညါတခါ အဝဲတၢ်လၢယအဲၣ်ဒိးတဲအခီဒီး အဝဲန့ၣ်န့ၣ် ယသးတဲဂ့ၤညိၣ်စီမဟါဒီး ယသးပ့ၤနီၣ် ညိၣ်စီအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးဆူညါတခါန့ၣ် အမဲရကၤသ့ၣ်တဖၣ်န့ၣ် ခီဖျိလၢ India တကနၣ်အီၤဘၣ်အဃိသတးဒီး အဝဲဃ့ဒိၣ်ထီၣ်တၢ်ခိတၢ်သွဲသ့ၣ်တဖၣ်ဒိဒိမုၢ်မုၢ်န့ၣ်လီၤ. ဒီးဆူညါတခါန့ၣ် အံၣ်စရ့လး အကီၢ်ခိၣ်နဲၣ်လီၤဝဲဒၣ်လၢပှၤကဘၣ် ခီပညီန့ၣ် ပှၤကဘၣ်ထီၣ်သ့ဝဲဒၣ် Gaza ခဲလၢာ်လီၤန့ၣ် အဝဲတဲ Gaza ခဲလၢာ်လီၤန့ၣ် အဝဲတဲဝဲဒၣ်လၢ အဝဲသုးခိၣ်ကျၢၢ်သ့ၣ်တဖၣ်န့ၣ် အသဘီတတိာ်ဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ ဒီးဗန်းမော်အတၢ်ဒုးတၢ်ယၤ ဒီးတၢ်ရဲၣ်တၢ်ကျဲၤ ဒီးမ့ၢ်အီၤလဲၣ်တၢ်အကွဲးအကွါသ့ၣ်တဖၣ်န့ၣ် ကပာ်ဃုာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ KIC အပူၤ ဖဲမဟါတနံၤန့ၣ် ပှၤသံကွၢ်ဝဲဒၣ် သုးခိၣ်တ့ၢ်ဝ့ အတၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဒီး ဘၣ်မနုၤဃိလၢ KNA အိၣ်ထီၣ်လဲၣ်န့ၣ် အဝဲစံးဘၣ်န့ၣ်လီၤ. ခီဖျိလၢ မ့ၢ်တဲညီလိၤလိၤန့ၣ် ဒ်သိးလၢညါန့ၣ်န့ၣ် အဝဲ ဖုဝံၣ်စဲန့ၣ် တဲဘှၢတဘျီ ပှၤကညီန့ၣ်မ့ၢ်အိၣ်ကိၢ်လိာ်န့ၣ် အဝဲန့ၣ်န့ၣ် ပကတဲလၢ အဂံၢ်ဆူၣ်လီၤ. အဃိသတးန့ၣ်ဒီး DKBA န့ၣ် ဖဲန့ၣ်အဆၢကတီၢ်န့ၣ် အဂံၢ်ဖးဆူၣ်ညါ မ့ၢ်တဲတၢ်ကတိၤလၢာ်န့ၣ် အသုးရ့ၣ်တဘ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 ့ၣ်န့ၣ် အိၣ်ပှၤလၢကယၤကယၤ ဒီးလီၢ်ခၢၣ်သးသုး ဒီးပကွၢ်ကလၢအဝဲန့ၣ်န့ၣ် အသုးန့ၣ်အိၣ်ဝဲဒၣ်လၢသိ ငါးသိလွံဧါမ့ၢ် ခြောက်သိလွံဧါမ့ၢ် အိၣ်တဘျုးခါညါမ့ၢ်နီၤ လၢဘၣ်တၢ်တီခိၣ်လၢသုးကဆံသူၣ်မ့ၢ်ဂ့ၤ, ဒီးဘၣ်တၢ်တီခိၣ်လၢ အဝဲန့ၣ်သုးခိၣ်နခါမှ့မ့ၢ်ဂ့ၤ, ဒီးဘၣ်တၢ်တီခိၣ်ရိၣ်မဲအီၤလၢ ဒ်သိးလၢညါ ဘိၣ်လါမီၢ်မ့ၢ်ဂ့ၤ သ့ၣ်တဖၣ်န့ၣ် အသုးအိၣ်ဝဲဒၣ် အါအါဂီၢ်ဂီၢ်န့ၣ် ပတဲသ့လီၤမ့ၢ်နီၤ. ဒီးဖဲ 2010 ဖဲန့ၣ်န့ၣ် တၢ်အစၢအိၣ်ထီၣ်ဝဲဒၣ်လၢပယီၤန့ၣ် အဝဲဒ်သိးသုးခိၣ်တ့ၢ်ဝ့တဲန့ၣ် အဝဲဃ့ပာ်လီၤဝဲဒၣ် DKBA အတၢ်စုကဝဲၤ, ဘၣ်ဆၣ်ဒီး DKBA န့ၣ် တတူၢ်လိာ်ဘၣ်. DKBA န့ၣ် စံးဝဲဒၣ်လၢ မ့ၢ်တၢ်စုကဝဲၤဒီးပတပာ်လီၤဘၣ်. ဒီးပယီၤန့ၣ် အဝဲလၢဃ့ပာ်လီၤတၢ်စုကဝဲၤဒ်န့ၣ်အဃိသတးန့ၣ် တၢ်ဝဲဒီးပမ့ၢ်ဃ့ပာ်လီၤလိာ်တၢ်စုကဝဲၤဒီး ကဲထီၣ်ဝဲဒၣ်တၢ်ကီတၢ်ခဲလီၤ. တညီဘၣ်. အဃိသတးန့ၣ် ပဘၣ်ကူၣ်တရံးကျဲလၢအဂၤတပၤ လၢပကဘၣ် ခီပညီန့ၣ် ပကဘၣ် ကူၣ်တရံးကျဲလၢအကပၤ ဒီးပကဘၣ်ဒုးကဲထီၣ်လၢသုးခိးကီၢ်ဆၢန့ၣ်လီၤ. ဘၣ်ဆၣ်ဒီးဖဲလၢအဝဲန့ၣ် ဒုးဒုးကူဒုးသိးထီၣ်ဝဲဒၣ်လၢသုးခိးကီၢ်ဆၢ ဒီး DKBA ဒီးအဝဲန့ၣ် ပကတဲလၢသုးခိးကီၢ်ဆၢန့ၣ် အဝဲသ့ၣ်တဖၣ်ကဒဲကဒဲ ခးလိာ်ဝ့ၢ်လိာ်အသးန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် မ့ၢ်တဲတၢ်ကတိၤလၢာ်န့ၣ် အလီၤဖးဒၣ်ခံဖု, ဒီးတုၤလၢအလီၤဖးခံဖုလံန့ၣ် အဝဲ လီၤဖးခံဖုလံန့ၣ် အဝဲ ဒ်သိးသုးခိၣ်တ့ၢ်ဝ့တဲအသိး လီၤဖးခံဖုဝံၤဘျီန့ၣ် အဝဲ ဟဲထီၣ်ကဒီးအသီတမံၤ, ပယီၤန့ၣ် ဖဲလၢအဝဲန့ၣ်န့ၣ် လၢအပူၤကွံာ်မဟါကိၣ်န့ၣ် ဒ်သိးအဝဲ BGF အကဆၢကတီၢ်ဒၣ်လဲာ်န့ၣ် အဝဲဃ့ဝဲဒၣ်လၢခီပညီန့ၣ် ပှၤအသးနံၣ်ပှဲၤသ့ၣ်တဖၣ် ပှၤအသးနံၣ်ဆူၣ်သ့ၣ်တဖၣ် ဒီး အဝဲန့ၣ်အသးနံၣ်ပှဲၤသ့ၣ်တဖၣ်န့ၣ် ကဘၣ်အိၣ်ဘှံးကွံာ်လၢ မူဒါဒီးတၢ်ဖံးတၢ်မၤဒီးလီၢ်လၤန့ၣ်လီၤ. ဘၣ်ဆၣ်ဒီးဖဲလၢအကအိၣ်ဘှံးလၢမူဒါတၢ်ဖံးတၢ်မၤလီၢ်လၤ ဒီးကဘၣ်မၤက့ၤလၢစံးဘီယံလီၤ. ဒီးဖဲန့ၣ်အခါန့ၣ်န့ၣ် BGF န့ၣ်တတူၢ်လိာ်ဝဲဘၣ်. ဒီးတကးဒံးဘၣ်န့ၣ် ဒ်သိး အဝဲန့ၣ်န့ၣ် သုးခိၣ်တ့ၢ်ဝ့တဲဝဲအသိးန့ၣ် အဝဲပယီၤအသုးန့ၣ် အိၣ်ဒီးအတၢ်ရဲၣ်တၢ်ကျဲၤ လၢအဝဲန့ၣ်န့ၣ် မ့ၢ်တဲဘၣ်ဆၣ်လၢ BGF န့ၣ် BGF အသုးဖိသံၣ်ဖိခဲလၢာ်န့ၣ် ပှၤလၢအမၤစၢၤအီၤတၢ်စုကဝဲၤန့ၣ် ကအိၣ်ဝဲဒၣ် တၢ်စုကဝဲၤတၢ်ပီးတၢ်လီဒ်သိးတၢ်အီၣ်တၢ်အီမ့ၢ်ဂ့ၤန့ၣ် ကအိၣ်ဒၣ်ဖဲပှၤမျးကယၤ 30 လီၤမ့ၢ်နီၤ. 100 မျးကယၤန့ၣ် ကအိၣ်ဒၣ်ဖဲမျးကယၤသၢဆံလီၤ သုးရ့ၣ်သုးက့တနီၤန့ၣ်, ဒီးအဝဲန့ၣ်န့ၣ် ပှၤကမၤအါထီၣ်သုးအီၤလၢတအဲၣ်စ့ၢ်ကီးဝဲဘၣ်. ဒီးနမ့ၢ်ကွၢ်ထံက့ၤ DKBA ဟီဒၣ်က့ၤ ဒ်သိးသုးခိၣ်သ့ၣ်ဝ့စံးဘၣ်အသိးန့ၣ်, DKBA ဟီဒၣ်က့ၤဒီး ဖဲလၢက့ၤလၢမၤနၢၤပျီဆၢကတီၢ်ဒီး မၤသုးကအိၣ်လၢအနံၣ် 30 ဘျဲၣ်တနီၤ 40 တနီၤ, ဒီးဖဲန့ၣ်အဆၢကတီၢ်န့ၣ် တုၤလၢအက့ၤမၤလၢဝဲဒ်န့ၣ်ဒီးအဝဲန့ၣ်န့ၣ် အဝဲန့ၣ်သိၣ်က့သးပှၢ်လီၤ. ဒီးကထၢအါထီၣ်အသုးဒီးပယီၤတအဲၣ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် ပကတဲလၢတၢ်ဘၣ်ဂုာ်ဝံၤဒံး အိၣ်ဝဲကလုာ်ကလုာ် အမျိုးမျိုး, အဃိသတးဒီး တၢ်ဝဲဒုး ပကတဲဘံယဲနာ်က့ဒီး ဒ်အမ့ၢ်ပှၤကညီအသိးဒီး အဝဲဆိကမိၣ်ဝဲဒၣ်ဒုး တၢ်ဝဲဒုးတကဲထီၣ်လၢၤဘၣ်. ပမ့ၢ်မၤဒ်အံၤဒုး နီၣ်ဂံၢ်တၢတထံၣ်န့ၣ် နမ့ၢ်မၤနၢၤဘံယဲန့ၣ် လၢနလိဒီးပူၤမ့ၢ်နလီၤဆ့နီတမံၤဂ့ၤန့ၣ် တၢ်တအိၣ်ဒၣ်နီတမံၤဘၣ်, ပတီၢ်ကအိၣ်ဒၣ်ဖဲသုးခိးကီၢ်ဆၢလီၤ. ဒီးဆူညါတခါန့ၣ် နမ့ၢ်မၤလၢ ပကတဲလဲၣ်န့ၣ် နမ့ၢ်မၤဘၣ်ဖု ဘံယဲဟီန့ၣ် နထံဖိကီၢ်ဖိသ့ၣ်တဖၣ်န့ၣ် တမ့ၢ်လၢကတူၢ်လိာ်နၤဘၣ်, ယုၢ်နၤလၢပယီၤအမၤသကိးတၢ်ဒ်လဲၣ်ဒ်လဲၣ်, ဒီးလၢတၢ်ဂ့ၢ်အဃိသတးန့ၣ်န့ၣ် အဝဲ ဒ်သိးလၢထံဖိကီၢ်ဖိကထီခးအီၤမ့ၢ်ဂ့ၤ, ဒီးမ့ၢ်ကွၢ်က့ၤလၢဘံယဲန့ၣ် ဒ်အကစၢ်တဲလီၤ, တၢ်ကရၢကရိခဲလၢာ်အကျါန့ၣ် အဝဲမၤစၢၤဒ်သိးလၢကၠိလၢကီၢ်မ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤန့ၣ် ပကထံၣ်ဘၣ်ခဲန့ၣ် အဝဲဒုးအိၣ်ဒၣ်ဒ်သိး medical college မ့ၢ်ဂ့ၤန့ၣ် ကနၤလီၤ နလဲၤဖဲကိၢ်ကိၢ်န့ၣ်တခါ, ဒီးဒုးအိၣ်ထီၣ်စ့ၢ်ကီးကၠိသ့ၣ်တဖၣ်န့ၣ် ဒ်သိးမၤစၢၤဒၣ်ဒ်သိးလၢ ပကတဲသ့ၣ်ကတံၢ်ကၠိမ့ၢ်ဂ့ၤဒီးတၢ်လီၢ်လၢအဂုၤအဂၤန့ၣ် အါမး, ဒီးဒ်န့ၣ်အသိးဒီးကျဲကပူၤနၤသ့ၣ်တဖၣ်ဒီးမၤဝဲဒၣ်အါမးန့ၣ်အိၣ်ဝဲဒၣ်န့ၣ်လီၤ. ဒီးလၢမၤဝဲဒၣ်ဒ်န့ၣ်အဃိသတးဒီး အဝဲန့ၣ် ဒ်သိးထံဖိကီၢ်ဖိတၢ်ထီခးအီၤကန့ၢ်အဂီၢ်, ဒီးအဝဲန့ၣ်ဆၢတဲာ်လီၤအသးလၢ တမၤသကိးလၢတၢ်ဒီးပယီၤဘၣ်န့ၣ်လီၤ. ဒီးဆၢတဲာ်လီၤအသးဒ်န့ၣ်အသိးဒီးအိၣ်ဒၣ်ဒ်အလုၢ်အဆိလီၤ. အဝဲကစၢ်ပာ်သးဒ်န့ၣ်, ဒီးတၢ်နပှၤလၢကထိလၢကလးဘျီန့ၣ် နထံအီၤနာ်က့န့ၣ် တန့ၢ်ခဲလၢာ်က့ၤဘၣ်. ဒီးလၢအကဲထီၣ် KNA န့ၣ် ဒ်သိးပကတဲလၢသုးခိၣ်သုးနၢ်တနီၤနီၤန့ၣ် ဟ့ၣ် ပမ့ၢ်ကဲ KNA ဒီးတၢ်အိၣ်သးတဂ့ၤဘၣ်, ပကဘၣ်ဆဲးကဲဒၣ် ဘံယဲလီၤန့ၣ် ကအိၣ်ဒ်တနီၤလၢတၢ်အိၣ်ဖှိၣ်တၢ်ဆၢတဲာ် ဒ်န့ၣ်အဃိသတးဒီး လၢတၢ်ထံၣ်လိာ်သးဒီးတဲသကိးဝဲဒၣ်ဒ်န့ၣ်အဃိသတးဒီး လီၢ်ခံဒီးမ့ၢ်တဲန့ၣ် ဆၢတဲာ်ဝဲဒၣ်န့ၣ်န့ၣ် ဒီးအဝဲန့ၣ်ဆၢတဲာ်ဝဲဒၣ်ဒ်န့ၣ်ဒီး အဝဲန့ၣ်န့ၣ် ကလဲၤတုၤဖဲလဲၣ်ခီဒုဒီး ပကတဲလဲၣ်တအိၣ်ခံဒံးဘၣ်မး, နာ်က့ဟီဒုတပၤဟီဒု မ့မ့ၢ်လၢထံဖိကီၢ်ဖိကမျၢၢ်ဖိလၢအအိၣ်ဖဲန့ၣ်သ့ၣ်တဖၣ်ဒီး အတၢ်ထီခးအီၤ မျးကယၤပှဲၤပှဲၤလီၤန့ၣ် အဝဲပတဲသ့လီၤမးနီၤ. အဝဲန့ၣ် တကးဒံးဘၣ်ဒီး မၤစၢၤဝဲလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ လၢကၠိလၢကီၢ်မ့ၢ်ဂ့ၤ သ့ၣ်တဖၣ်ဒီးကဲထီၣ်တၢ်ဂံၢ်တၢ်ဘါ အဒိၣ်မး, ဒီးအဝဲန့ၣ်ဒီးမ့ၢ်ကွၢ်ထံက့ၤလၢပှၤကညီကွဲး comment ခီပညီဒီး အဝဲန့ၣ်မ့ၢ်တၢ်လၢအဂ့ၤလီၤ. ဒီးမ့ၢ်ပပှၤကလုာ်ဆူမဲာ်ညါ တၢ်ဃူတၢ်ဖိးအဂီၢ်လီၤ. ဒီးပပှၤကလုာ်ဆူမဲာ်ညါ အဝဲန့ၣ်န့ၣ် တၢ်ကဆၢထၢၣ်ဃုာ် ဒီးတၢ်ကဒိးသန့ၤလိာ်သးယၤခီယၤခီအဂီၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်ညိၣ်စီအဂ့ၢ်လီၤ. ညိၣ်စီန့ၣ်မ့ၢ်ဝဲဒၣ်ပှၤဒ်လဲၣ်န့ၣ် မဟါယတဲခိၣ်တီဝံၤလံဘၣ်ဆၣ်သနာ်က့ ယတတဲလီၤအီၤမးနီၤ. ညိၣ်စီန့ၣ် ညိၣ်စီန့ၣ် အဝဲန့ၣ်န့ၣ်မ့ၢ်ဝဲဒၣ်ပှၤတဂၤလၢအရ့ဒီး အသးရွှ့ၣ်ဘူးဘူးတံၢ်တံၢ်, ဒီးတကးဒံးဘၣ်န့ၣ်မ့ၢ်ပှၤလၢအမၤသကိးတၢ်ဒီး သးရွှ့ၣ်မ့ၢ်အီၤလဲၣ် နာ်န့ၢ်အီၤကကနနလီၤ တဂၤန့ၣ်လီၤ. ဒီးဖဲလၢအဝဲန့ၣ်န့ၣ် တချုးထီၣ်ဒ် ပကတဲလၢ ဝန်ကြီးချုပ် အဆၢကတီၢ်န့ၣ် အဝဲ ပကတဲလၢအဝဲန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢ အဝဲန့ၣ်န့ၣ် ကဲဝဲဒၣ်တဲမူ ဘျုးဘ့ၣ်ညါအတဲမူ ဝံၤဒီး ကဲဘၣ်တဲမူဝံၤတကးဒံးဘၣ်န့ၣ် ဖဲလၢ ပှၤဖှဲးဒၣ်ဝဲဒၣ် စ့ နစက အဆၢကတီၢ် ဒီးအဝဲန့ၣ်န့ၣ် အိၣ်ဃ့ဒၣ်လၢပှၤမၤမုၢ်ကျိၤဝဲၤကွာ် ဒီးမ့ၢ်ကွၢ်က့ၤလၢကီၢ်ပယီၤဒီဘ့ၣ် အမုၢ်ကျိၤဝဲၤကွာ်အံၤပၢ်ယၤမးနီၤ အတၢ်စိတၢ်ကမီၤန့ၣ် နမ့ၢ်ကွၢ်ထံပှၤန့ၣ်န့ၣ် အဝဲအစိကမီၤဖးဒိၣ်ညါမး ဘၣ်မနုၤ company န့ၣ် အိၣ်ဝဲဒၣ် 19 ဖျၢၣ်မးနီၤ 19 ခါ ဒီးကီၢ်ပယီၤဒုဒီဘ့ၣ်လီၤမးနီၤ ဒီးလၢ 19 ခါကျါန့ၣ် အဒိၣ်ကတၢၢ်ဒ်သိးလၢပကတဲလၢ အဝဲန့ၣ်ဒ်သိးလၢ တၢ်ခိၣ်လၢာ်ခိၣ်လ့မ့ၢ်ဂ့ၤန့ၣ် အဝဲဖီၣ်ဝဲ ဒီးတကးဒံးဘၣ်န့ၣ် ဒ်သိးလၢအဝဲန့ၣ်န့ၣ် ဘၣ်ဃးလၢ ဆောက်လုပ်ရေး ဒ်သိးတၢ်သူၣ်ထီၣ်ဘှီထီၣ် တၢ်တ့ထီၣ် company တၢ်တ့ထီၣ်ဝဲဒၣ်ဟံၣ်ဃီသ့ၣ်တဖၣ်န့ၣ် အဝဲဖီၣ်ဝဲ ဒီးတကးဒံးဘၣ်န့ၣ် အဝဲဖီၣ်စ့ၢ်ကီးဝဲဒၣ်ဒီး ပကတဲလၢ MEC Myanmar Economic Corporation စ့ၢ်ကီးန့ၣ် အဝဲဖီၣ်ဝဲဒၣ် ဥက္ကဋ္ဌ တဂၤန့ၣ်လီၤ. ဒီးအဝဲန့ၣ်န့ၣ် မ့ၢ်ဝဲဒၣ် ပှၤမၤမုၢ်ကျိၤဝဲၤကွာ်ဖးဒိၣ်တဂၤ ဒီးအဝဲန့ၣ်န့ၣ်ဒီး အဃိသတးဒီး အမုၢ်ကျိၤဝဲၤကွာ်ဒိၣ်ဒိၣ်အါအါ အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်အဃိသတးဒီး အဝဲန့ၣ်န့ၣ် မ့ၢ်အီၤလဲၤဃုထၢထီၣ်အဂီၢ်လၢ အမ့ၢ်ဝဲဒၣ် ဝန်ကြီးချုပ် န့ၣ်လီၤန့ၣ် အဝဲပတဲသ့လီၤ. တခါ အဆူညါတခါန့ၣ် ကဲ ခဲအံၤန့ၣ် လၢကဆ့ၣ်ကီၢ်တခီပၤ, ကဆ့ၣ်ကီၢ်တခီပၤန့ၣ် ပယီၤန့ၣ် ကြေညာလၢသးမၤန့ၢ်တၢ်လီၢ်တၢ်ကျဲ ဒ်လဲၣ်ဒ်လဲၣ် မတၤဒု မကၠီမတၤဒု, ဘၣ်ဆၣ်သနာ်က့န့ၣ် တဂီၤညါအံၤန့ၣ် လၢ People's Spring ပူၤန့ၣ် တၢ်ကစီၣ်ဟးထီၣ်စ့ၢ်ကီးဒ်လၢ တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ တၢ်လၢပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ် အဝဲလီၤဂာ်လိာ်သး အိၣ်အါမး, ဒီးပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ်အိၣ်ဝဲဒၣ်အါမးန့ၣ်လီၤ. ဒီး ပမ့ၢ်ကွၢ်က့ၤ တပၤန့ၣ် လီၤဆီဒၣ်တၢ်လၢပှၤကညီဖိ ဒီးဟံးလ့လိၤတၢ်ခဲအံၤန့ၣ် ယလဲၤဟံးန့ၢ်လၢ KRC အပူၤ လၢအဝဲန့ၣ် ဖုပဒိၣ်တီနံၤတဲလီၤဝဲဒၣ်မ့ၢ်နီၤ. ပကွၢ်ကဒါက့ၤန့ၣ် ပယီၤ အတၢ်ပူထီၣ်လီထီၣ်လိာ်အသးန့ၣ် အလၢ 88 ဒီး ပကတဲလၢ 2021 န့ၣ် အတၢ်လီၤဆီန့ၣ်အိၣ်အါမးမး ဘၣ်ဆၣ်သနာ်တနီၤနီၤဟီလၢကယဲၢ်တဘၣ်မ့ၢ်နီၤ. နာ်က့ဒ်သိးအဝဲန့ၣ် ဖုပဒိၣ်တီနံၤတဲအသိးဒီးပှၤကိးဂၤဒဲးသ့ၣ်ညါလီၤ. အဝဲန့ၣ်န့ၣ် နမ့ၢ်ကွၢ်ထံဖဲ 88 န့ၣ် ပှၤလၢအဂံၢ်ဆူၣ်ကတၢၢ်န့ၣ်မ့ၢ်ဒၣ် ABSDF လီၤ. ဘၣ်ဆၣ်သနာ်က့န့ၣ် က့ၤမၤသကိးတၢ်ဒီး ဘၣ်ကပၤလၢထးကီၢ်ပၤ ဒီးအဝဲန့ၣ်တုၤလၢ ဘၣ်ကပၤလီၢ်ဖးဒီးအဝဲန့ၣ် ပယီၤအသုး မၤဝဲဒၣ်ငြိမ်းချမ်းရေးဒီး လီၢ်ဖးဝဲဒၣ်သၢဖုလၢအမ့ၢ်ဝဲဒၣ်ဝး ဒီးကိးကါ ဒီးမဲလါ သ့ၣ်တဖၣ်န့ၣ် က့ၤထိဝဲဒၣ်ငြိမ်းချမ်းရေးန့ၣ်လီၤ. ဒီးဖဲလၢအထိဝဲဒၣ်န့ၣ် ငြိမ်းချမ်းရေးဝံၤအလီၢ်ခံဒီး ပကတဲလၢ ABSDF န့ၣ် အဝဲ ပကတဲလၢအဂံၢ်လီၤစၢ်ဝဲဒၣ်တကဲတကဲန့ၣ်လီၤ. ဒီးမ့ၢ်လီၤစၢ်ဘၣ်ဆၣ်သနာ်က့န့ၣ် အဆဲးအိၣ်မူဒံးလၢပှၤကညီကီၢ်န့ၣ် အိၣ်မူဒံးဝဲတနီၤ ဒီးဖံးသကိးမၤသကိးဝဲဒၣ် တၢ်ဒ်တနီၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အဝဲန့ၣ်န့ၣ် လီၤလီၤဆီဆီဒၣ်တၢ်လၢ ပကတဲလဲၣ်န့ၣ် လီၤလီၤဆီဆီဒၣ်တၢ်လၢ ဖဲန့ၣ်အတၢ်ဒုးဒီးခဲအံၤအတၢ်ဒုးအီၤန့ၣ် လီၤဆီတခါ ဘၣ်ဆၣ်သနာ်က့န့ၣ် မ့မ့ၢ်လၢ ABSDF အစိၤန့ၣ် မ့ၢ်ဘၣ်ဃးလၢ အုပ်ချုပ်ရေးပိုင်း ဘၣ်ဃးလၢပၢပြးန့ၣ် တမၤဘှီသးနီတကဲဘၣ်. နာ်က့ဟီန့ၣ် မ့မ့ၢ်လၢခဲအံၤန့ၣ် အဝဲန့ၣ် NUG ဟီန့ၣ် တဘျီတခီၣ်န့ၣ် အပံးပိာ်လိာ်အသးဒီး KNU တၢ်တီခိၣ်ရိၣ်မဲလၢအမ့ၢ်ဝဲဒၣ်တၢ်ပၢတၢ်ပြးလၢလီၢ်ကဝီၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ် တကဲတမှဲန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် မ့ၢ်ကွၢ်က့ၤလၢတၢ်ဒုးတၢ်ယၤဟီဒီး လဲၤဝဲဒၣ်ဖးဒိၣ်ညါ လၢ 88 န့ၣ် ပကတဲလၢအဝဲပရဲလိာ်ကျိအကၢၢ်ခိၣ်မးန့ၣ် ရှဲဝဲတလၢာ်ဘၣ်. ဒီးမ့မ့ၢ်ခဲအံၤဒုး မ့ၢ်ကွၢ်ထံက့ၤလၢ ယၤကိၣ် မါတလ့ နာ်က့န့ၣ် ပျီကၠါသ့ၣ်တဖၣ်န့ၣ် ဟူထီၣ်ဝဲဒၣ် ပူၤဆီပူၤဆီပူၤဆီ နာ်က့န့ၣ် မ့မ့ၢ်လၢ တကးဒံးဘၣ်န့ၣ် ခဲအံၤန့ၣ် ပရဲလိာ်ကျိအမုၢ်နံၤစ့ၢ်ကီးန့ၣ် တၢ်ဒုးတၢ်ယၤကဲထီၣ်ဒီးဆှီ ဒီးတုၤလၢပကိရူမးနာ်က့န့ၣ် တၢ်ဒုးတၢ်ယၤကဲထီၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ် ဒ်အဝဲန့ၣ် ဖုပဒိၣ်တီနံၤတဲဝဲဒၣ်အသိးန့ၣ်လီၤ. ဒီးတကးဒံးဘၣ်ဆူမဲာ်ညါတခါ ပယီၤန့ၣ်သူဝဲဒၣ် ပှၤကညီလၢအဆၢအစူၤအဆၢကတီၢ်အခ့အခါန့ၣ်လီၤ. ပကွၢ်က့ၤလၢဖၠူၣ်စီထံကီၢ်စီၤမဟါကိၣ်လၢအဝဲမဲာ်ထံလာ်န့ၣ် တဲအါတဲဂီၢ်တၢ်ဒီးပယီၤသုး တဲအါတဲဂီၢ်တၢ်ဒီးပယီၤအပှၤသ့ၣ်တဖၣ် ဒီးဖဲအတဲအါတဲဂီၢ်တၢ်ဆၢကတီၢ်န့ၣ် ပှၤဖီၣ်ဒီးပှၤတၢနုာ်အီၤလၢထီၣ်ပူၤတြၢ်ပူၤန့ၣ်လီၤ. ဒီးပှၤတၢနုာ်အီၤလၢထီၣ်ပူၤတြၢ်ပူၤန့ၣ် ခံလါလီၢ်ခံဝံၤန့ၣ် ခဲအံၤန့ၣ် ပထံၣ်ဘၣ်လၢတၢ်ကစီၣ်အပူၤန့ၣ် အဝဲသ့ၣ်တဖၣ်န့ၣ် ဟးထီၣ်က့ၤ တၢ်ပျဲထီၣ်က့ၤလံ တၢ်ပျဲထီၣ်က့ၤတဘျီဃီန့ၣ် မ့မ့ၢ်လၢဖၠူၣ်စီထံသ့ၣ်တဖၣ်န့ၣ် သူၣ်ခုသးခု သူၣ်မုာ်သးမုာ် ပကတဲလၢဘ့ၣ်မုာ်ကုလၢာ်အါမးမ့ၢ်နီၤ အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ လီၤဆိကမိၣ်မ့ၢ်နီၤ အဝဲသ့ၣ်အကစၢ်ကဒဲကဒဲဒ်သိးလၢ ကၠီၣ်မၠိမ့မဟါကိၣ်န့ၣ် ဖီၣ်ဝဲ ဖီၣ်ဝဲဝံၤဒီး ကွၢ်ကဒါက့ၤဝဲလၢအတၢ်မၤဘျုးတၢ်လၢစကစဂီၢ်န့ၣ် အတၢ်ဘျုးတၢ်ဖှိၣ်အိၣ်ဒီဒူၣ် အဃိသတးန့ၣ်ဒီး အဝဲပျဲလီၤကွံာ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးတၢ်လၢပအဲၣ်ဒိးတဲအီၤ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် အမဲရကၤန့ၣ် တဲဝဲဒၣ်လၢ India န့ၣ် တဘၣ်ပှ့ၤက့ၤဝဲဒၣ် India န့ၣ် တဘၣ်ပှ့ၤက့ၤဝဲဒၣ် ခီပညီ Russia အတၢ်ပီးတၢ်လီကိးသွဲၣ် ဒ်သိးပကတဲမုၢ်ကျိၤဝဲၤကွာ်သိချါသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဟီန့ၣ် ခီဖျိလၢအဝဲန့ၣ်ပှ့ၤက့ၤဝဲဒၣ် အဃိသတးဒီးခဲအံၤန့ၣ် အမဲရကၤန့ၣ် ပျၢ်လီၤလၢ အ ACA လၢအမ့ၢ်ဝဲဒၣ် ပကတဲလၢ economy war ပကတဲလၢ business war မုၢ်ကျိၤဝဲၤကွာ်တၢ်ဒုးန့ၣ် အဝဲပျၢ်လီၤဝဲဒၣ်န့ၣ် အမျးကယၤယဲၢ်ဆံ လၢကဘၣ်ဃ့ထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ်အဖုၣ်လီၤ. အဝဲန့ၣ်န့ၣ် လီၤဆီဒၣ်တၢ်လၢ Gaza န့ၣ် မဟါကိၣ်န့ၣ် Netanyahu တဲဝဲဒၣ်လၢခီပညီ တၢ်လီၢ်တၢ်ကျဲန့ၣ် အဝဲကဘၣ်သံကွံာ်ဝဲဒၣ်ခဲလၢာ်လီၤ. ဘၣ်ဆၣ်ဒီး မ့မ့ၢ်လၢ UN ဟီန့ၣ် တတူၢ်လိာ်ဘၣ်. ဒီးဒ်န့ၣ်အသိးဒီးထံကီၢ်အါဘ့ၣ်န့ၣ်ဒီးတတူၢ်လိာ် တၢ်ဝဲန့ၣ်န့ၣ် ကဘၣ်ကဲထီၣ်ဝဲဒၣ် ပှၤပာ်လစတဲထံကီၢ်လီၤန့ၣ် အဝဲတၢ်သံမးပျိဃာ်အိၣ်လံမ့ၢ်နီၤ. တၢ်သံမးပျိဃာ်အိၣ်လံ. ဒီးလၢတၢ်သံမးပျိဃာ်အီၤဒ်န့ၣ်အဃိသတးဒီး အဝဲန့ၣ်န့ၣ် ခီပညီတၢ်သံမးပျိဃာ်ဒ်န့ၣ်အဃိသတးဒီး မ့ၢ်နာ်တၢ်ယၤဃိဒီး ဆၢတဲာ်ဝဲလၢကဒုးဝဲလီၤ. ဘၣ်ဆၣ်သနာ်က့န့ၣ် အသုးခိၣ်သုးနၢ်တနီၤနီၤန့ၣ် တတူၢ်လိာ်စ့ၢ်ကီးဝဲ. ဘၣ်မနုၤဃိတတူၢ်လိာ်လဲၣ်န့ၣ် ပှၤလၢကဘၣ်လဲၤဒုးတၢ်ဒီးပှၤလၢကဘၣ်လဲၤသံသ့ၣ်တဖၣ်န့ၣ် မ့ၢ်ဒၣ်ဝဲ ပယီၤအလၢအသုးမုၢ်သံၣ်ဘိတဖၣ်လီၤ. မ့မ့ၢ်ပှၤလၢအကဘၣ်ပၢတၢ်ဆှၢတၢ်ဒီးအိၣ်ဒၣ်လၢ ပကတဲပဒိၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ် တနံၤညါအံၤ အဃိသတးန့ၣ်န့ၣ် တဘျီတခီၣ်န့ၣ် ကဲပဒိၣ် ပဟ့ၣ်လီၤတၢ်ကလုၢ်နာ်က့န့ၣ် ပှၤလၢအဘၣ်သံဘၣ်ပှၢ်တခီန့ၣ်မ့ၢ်ဒၣ် သုးမုၢ်သံၣ်ဘိလၢတၢ်မဲာ်ညါလီၤ. အဃိသတးဒီး ပဘၣ်ကွၢ်ထံက့ၤ ဆိကမိၣ်က့ၤတၢ်အိၣ်သးသ့ၣ်တဖၣ်န့ၣ် ဝးဝး ဒ်သိးအဝဲန့ၣ် ကကဲထီၣ်ဝဲဒၣ် တၢ်ဂံၢ်တၢ်ဘါခံကပၤလၢာ်အဂီၢ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲလီၤ. လၢတနံၤညါအံၤ တဂီၤညါအံၤ တဟါညါဟီဒီး ယကတဲဆိဝဲယပှဲၤန့ၣ် မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.